အကဲ စီၤလီၤကီၢ် ကီၢ်ကီၢ် စီၤလီၤကီၢ် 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 ပၢ်ယ့ၣ်တဲလၢဟီၣ်ခိၣ်န့ၣ် နဟ့ၣ်မိၢ်ကံတနၤပှဲၤထံးလဲၣ်. 30. တနၤ 30. ဟီၣ်ခိၣ်တလံၤကွံာ် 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 ပှၤတဂၤမၤဒီးလံဒီး တနၤတလံၤကွံာ်လီၤ. မ့ၢ်ကလဲၣ်ဖိတဒါမံၤန့ၣ် နက့ၤကဘှၢကဘှၢလီၤနၤ ကလဲၣ်. ခိၣ်ဖျါ ဂီၤလၢဂ့ၤနီၤ သုးခိၣ် ဝဲ ပှၤ မ့ၢ်နၤတဂၤအံၤန့ၣ် နထံၣ်တဘိန့ၣ်လဲၤပာ်ဖဲလဲၣ်နၤအံၤ. အိၣ်လၢမိၢ်ကံဝဲ လၢနီၢ်ကၠီတိၢ်န့ၣ် ယလဲၤဟ့ၣ်လီၤပာ်ဝံၤလံ ဟဲ တၢ်ဘျုးနီၤ ကီထံန့ၣ် လူလီၤဘံဆူၣ် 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 ဘၣ်လဲၣ် လီၤမၢ်လၢာ်လံ တၢ်ဘျုးနီၤ. ကဲ တဲနကျီလၢကွၢ်တၢၢ်န့ၣ် မတၤလဲၣ် နပၢလဲၣ်. ကျီကျိကျိကျိန့ၣ် ကဲထီၣ်မုၢ်ခံခိၣ်ညါမး လီၤတဲာ်ကွၢ် ကွၢ်တၢၢ် လၢယလဲၤ စဲမၢလဲၤမၤန့ၣ်မး. နတဲထိၣ်မနုၤမးနကဲယၤ နတၢ်လဲၤဖဲလဲၣ်. နတဲထိၣ်မနုၤမးနကဲယၤ ကဲတဘူၣ်ဘၣ် တၢ်ကတိၤသ့မးဝဲ ယမၤလီၤ ယမၤလီၤတၢ်န့ၣ် နသ့ၣ်ညါအဂီၢ် ယမၤလီၤတကဲ ယမၤလီၤတကဲ ယတကဲပှၤမၤဘၣ်ဒီး ထိၣ်မနုၤမးန့ၣ် တကဲလီၤ နဘၣ်ကိၢ်ဝဲယမၤဝံၤလံ ဟဲ တမၤဘၣ်လီၤ. တနၤပှဲၤထံးလဲၣ် ယထိၣ်မနုၤပှၤမၤအမါန့ၣ် တနၤ 30 လီၤ ယမၤယလီၤ အကွံာ်အိၣ်ဃဲၤနီၤ အိၣ်ဃဲၤဖုဒဲး ပှ့ၤဒဲးမး ထိၣ်မနုၤမးတနၤ 30 ညါလီၤ ဘ့ၣ်လီၤက့ၤခါ နဆၢဘျီဃၢလၢမနုၤဒိၣ်အိၣ်ပူၤလီၤ တၢ်အိၣ်နီၤ လံာ်စီဆှံမး လံာ်သးဝံၣ် ဘ့ၣ်လီၤ ဘ့ၣ်လီၤ ပယ့ၢ် ဖီၣ်နုမ့ၢ်ကဲ အီနုအီမး အီ ပယ့ၢ်လၢ နလဲၤယူၤက့ၤလၢညါက နလဲၤယူၤက့ၤနစဲးက့ၤ ဖဲအလီၢ်ခါန့ၣ် နတထံၣ်ဘၣ်နီၤညါ ဘၣ်လဲၣ် လၢညါက နလဲၤယူၤကဒါက့ၤ နစဲး လဲၤယူၤကဒါက့ၤ ဘီကီၢ်ဝ့ၢ်န့ၣ်ဧါ လၢညါန့ၣ်ဧါ ညါလဲၤလဲၤတၢ် နၤကန့ၣ်အိၣ်ခိးဒိတထံၣ်အဖုဒဲး အိၣ်ခိးဒိဒံး ဟီလၢ အလံ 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 လၢပၢ်ကၤဒီး ပကဲပၢ်ကၤ တအီၣ်သိ တအီၣ်မ့ၣ်အူပှ့ၤဘၣ်ဒီးပၢ်ကၤဘ့ၣ် အိၣ်တကိးဒီးပှၤဒီး ပှၤတၢ်အိၣ် ပှၤတၢ်အိၣ် ပ့ၣ် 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 အီၣ်လၢ ပှၤတၢ်မၤလီၤခိၣ်သးခံ နတဲ ယလဲၤလၢလီၢ်ခံ ယလဲၤလၢလီၢ်ခံ နအတဲပျးယၤအိၣ်ခါ တၢ် ပၢ်သံလၣ် ပၢ်သံလၣ် စဲးပၢ်သံလၣ် နတဲပျးယၤ အလဲၤတခါဝဲ စဲးပၢ်သံလၣ် မီၢ်ယိ မီၢ်ယိ လ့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  မီၢ်ယိ ခွါထီ ခွါထီထီ ခွါထီထီ ဟ့ၣ် အိၣ် နဝဲမၤတၢ်တခါတဂ့ၤနၤ တခါတဂ့ၤ ခိၣ်လံ ခိၣ်လံ နီၢ်ဆိတိၢ်အဂီၢ်လီၤ တၢ်နတသ့ၣ်ညါယၤ နီၢ်ဆိတိၢ် နီၢ်ဆိတိၢ် ယထံၣ်တဘိန့ၣ် ချီဖးဖးလီၤ ချီဖးဖးယ့ၢ်လီၤ ယနၤန့ၣ် အဃၣ်လူလၢာ်လံ စးယါတၢၢ် စးယါတၢၢ်လီၤမး ပအူအီၣ်ပူအီၣ်စးယါတၢၢ် ပၢ်ယ့ၢ်ဧၢ ပၢ်ယ့ၢ်ဧၢ နၤန့ၣ် ပှၤကဲဒၣ်န့ၣ် ယၤဒၣ် စးယါတၢၢ်ပူအီၣ်လၢာ်လံ အထံၣ်ညါအံၤ မ့ၢ်ဝဲ လဲၤဖဲလဲၣ် ကွ့ ကွ့ ကလဲၤဖဲလဲၣ် ဟါ ဖါတံၣ်လၢနအိၣ်န့ၣ် နလဲၤဃုအီၤဒ်သိးလၢယုၢ်ဖိဃဲဖိမ့ၢ်နညီယၤန့ၣ် အခါတညီပသ့ၣ်လၢၤဘၣ်, ကျီပနၢ်အါ, မ့ၢ်တလဲၤမတၤလ့လိာ်အါ, တမ့ၢ်ဘၣ်လၢဒ်သိးလၢထံကၢၢ်နံၤမနုၤနၤလၢတၢ်လၢပှၢ်ပူၤမနုၤနၤမး, အခါတၢ်လီၤပျီလၢာ်ကၠီ, လၢဘၣ်, မ့ၢ်လိအီၣ်ဘၣ်ဒီး, မ့ၢ်ဖိသၣ်ဟးဃုခးကနံၤအါလၢသိ, သိခံ, ယုၢ်ယုၢ်, ဘၣ်လီၤအီၣ်အယုၢ်ယၤ ဒီးယမ့ၢ်က့ၤအိၣ်ကွၢ်နၤဒုးနမၤလၢယဲယအီၣ်ပဲတၢ်ကလါ တၢ်လၢ ကူၣ်ထီၣ်မုၢ်ထီၣ်ညၣ် ဆၢမုၢ်ဆၢညၣ်ယအီၣ်တဘဲဘၣ်ယဲ, ဝဲပအီၣ်တဝံၣ်ဒီးပတအီၣ်ဒီး, တဲဘၣ်, ခွါဒိၣ်နီၤ, အဝဲ, ဒီးနမၤလ့ကွၢ်တၢၢ် လ့ကွၢ်တၢၢ်လၢတၢ်ဝံတၢ်နါ လ့ကွၢ်တၢၢ်ဘျီဝံဝဲန့ၣ်န့ၣ်, မ့ၢ် ဟါ, ယတအိၣ်လၢၤဘၣ် အိၣ်ဝဲတနၢ်တဘ့ၣ်လီၤ တၢ်ဒီလီၤတနၢ်န့ၣ်, မိၢ်ကံတနၤပှဲၤဘျီလဲၣ်, သၢဘျီ သၢဘျီလီၤဟ့ၣ်, အဝဲ, သိထူၣ်အိၣ်ယၤဒီး, ဖဲတၢ်ကိၢ်န့ၣ်ဘၣ်ယၤသိထူၣ်အိၣ်မး အီၣ်မ့ၢ်ဆူၣ် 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 အီၣ် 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 ကွ့ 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 ဟဲလၢက့ၤလီၤ, တဝီညါအံၤဘဲ, ခံဂီၤဒီးဘဲ, ဘဲ, အိၣ်, ဟါ, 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 ယတဲနၤ, ယတဲနၤ နဘူးက့ၤဟဲက့ၤပျီလၢကၤလံၤလါလံဧါ, ပပျီဒံးဘၣ်ဧါ, က့တအိၣ်ဒီး, ဟံးလီၤဘၣ်တနံၣ်ဘၣ်, ဟံးလီၤဘၣ်ကွၢ်ဒံး, ဘၣ်အိၣ်ဖှိၣ်ဒံး, အိၣ်ဖှိၣ်ဝံၤလံ, အဝဲ, နဟံးလီၤန့ၣ် နမ့ၢ်ပျီန့ၣ် ကမၤဖဲလဲၣ်တတီၤလဲၣ်, ယဲဒၣ်က့ တသ့ဖဲသ့တန့ၢ်ဖဲန့ၣ်န့ၣ် ယကမၤစၢၤနၤလီၤ တဘၣ်နမံၤဘၣ်, မ့ၢ်, မၤမ့ၢ်ချ့ ယက့ဒိၣ်လၢတဘၣ်ဘၣ်လၢကီး, ဟဲကၠီ, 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 က့ဒိၣ်ဘၣ်, အိၣ်ဃဲထံၣ်ယၤန့ၣ်, နမ့ၢ်ယၤက့ယကပာ်ခူသူၣ် ခူသူၣ်ဖဲယထံၣ်ပူၤလီၤအံၤ အခိမးတအိၣ်ဘၣ် တၢ်နံၤလီၤ, သ့ၣ်ညါမ့ၢ်ပစူၤ, မ့ၢ်ကဒိတၢ်ဂီၤတဘ့ၣ်နီၤ, ဟဲကၠီက့, ဒိတၢ်ဂီၤတဘ့ၣ်ဒီးက့တဘၣ်လီၤ, ဒိတၢ်ဂီၤတဘ့ၣ်နီၤ, တဘၣ်, တဘၣ်, တထံၣ်တဘၣ်, ခံထံၣ်ဒီးခံဘၣ်, မ့ၢ်ဒိတၢ်ဂီၤန့ၣ် အီလီၤ, အီလီၤပျၢ်လီၤ, ကံကါဆူၣ်တပၤဘၣ်နီၤ, မ့ၢ်, အါ, ဒိဒိဒိအါ, ပှၤတနၤန့ၣ် ပစူၤတဘ့ၣ်ထံၣ်, one, two, three, four, five, six, seven, eight, nine, try, try two, ပှၤကဒိတၢ်ဂီၤဝဲတဲနၤဒီးအိၣ်ဃဲဆံ, နဘၣ်ဃၣ်ဒီးနမဲာ်လၢဂီၤ, တၢ်ဂီၤဝဲတဲနၤ, ဃၣ်နမဲာ်လၢဂီၤ ပှၤဒိကပီၤက့ၤ, လဲၤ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 , ဟဲကၠီ, ဟဲကၠီ, ဘၣ်အၢလၢအံၤနီၤ, အမိၢ်, လၢဂီၤကပီၤဂ့ၤက့ၤဒီး, လၢကပီၤဂ့ၤက့ၤ, okay, very good, alright, no, နထဲကူန့ၣ် နကါက့ၤနၤပာ်ယၤနၤန့ၣ်, ပာ်လၢပာ်လၢဝဲဒၣ်ခံညါအံၤ, ကဲ, ကါက့ၤနၤ, ကါက့ၤနၤ, ဘၣ်, ပှၤတဂၤမၤလၢ ကါက့ၤနၤ, ဘၣ်, မၤလၢတဂ့ၤသၢ နမ့ၢ်ဒိဒီးဒိသတးလီၤ, okay, okay, ဒိတၢ်ဂီၤနီၤ, okay, one, two, three, တဟူတဂ့ၤသၢ ပဒိတၢ်ဂီၤတဟူဒီး, မၤသီၣ်နသးတဂ့ၤသၢ, တနံၤ ယဆိကမိၣ်လၢယ brother ဂၤဝဲမၤညီနုၢ်ယဲန့ၣ် ယမၤပိာ်ခံမး မလံၤကျါ, မလံၤတီကီၤ, ညီကီၤရီလံ, ငါကီၤရီ, ပယီၤဧၢ, နကပျီဆံးလဲၣ်, နမ့ၢ်ပျီန့ၣ်တဲကျဲယၤ. မပြောချင်လည်း ပြောရအောင်မယ် ညချိန်ခါ ဟဲ ဝဲလၢက့ၤ တၢ်ဘျုး ယကမၤပျဲနၤတကွဲးနီၤ ပှၤနီၤ နမၤဘၣ်ယၤ တၢ်ဘျုးနီၤ တစုဆါနီၤဆါဘၣ်ဒီး မ့ၢ် နမၤဘၣ်ယၤတကွဲး ဟါ မတၤလဲၣ် နမၤဘၣ်ယၤ ဟါ တကွဲးအံၤ တကွဲး အံၤ ဟါ မတၤဒုလီၤ ဟါ တၢ်ဝဲဒၣ်ရဲၣ်စးလၢ ဟါထံဆး Okay, one, two, three, hey, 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 မၤဘူၣ်ဘၣ် ပှၤလၢကိးကခံ ပှၤလၢကိးကခံ ဟီၣ်ကွံ ပာ်ဒံးဘၣ် ဆါဝဲ ဆါ မနၤကစဲမ့ၢ်ဘီ တူၢ်ပ့ၢ်လၢၤဝဲဒၣ် တူၢ်ပ့ၢ်ဝဲလၢဝဲဒၣ်တၢ်ဝဲ အဘီနၤဘျီ အလဲၤနအိၣ်န့ၣ် ဘ့ၣ်နၤဘျီယၤ ဖဲလီၤဝဲဘ့ၣ်ယၤ ဖဲလီၤ ဖဲလီၤ ဖဲဘၣ်လၢထံကျိနံၤဘ့ၣ်နၤဘျီ ထံကျိနံၤဖဲနၤဘ့ၣ်ကလီၤ ဘ့ၣ်ယၤပှၤတူၢ်တန့ၢ် ပယ့ ပယ့ ကဝံၤတၢ်လၢအဝဲမၤဃးလၢပယီၤတယုၢ်န့ၣ် ပှၤထံဆါလီၤ ပှၤ view ပှၤ share ကနၤလီၤ ကဲဒ်ကန့ၣ် ကရီ ညီကရီလၢ ငါကရီ အဝဲ အဃိသတးန့ၣ် အဝဲပှၤဃ့ request ဝဲဒၣ် ပှၤဃ့နၤအါထီၣ်သးဝံၤလၢဒ်သိးလၢ နသးဝံၤအိၣ်ဒံး အဝဲ လၢလီၢ်ခံတယုၢ်န့ၣ် အဝဲ ပဒီမနုၤလဲၣ် ပပဒီဟါ ပပဒီ အိၣ်တယုၢ်မး မၤခ့ အိ မနုၤလဲၣ် မၤခ့န့ၣ်ဒံး မၤခ့န့ၣ်ဒံး လၢ်လၢ်ဘၣ်ပၢ်လီၤ စီဆူၣ်ဆူၣ် မၤခ့န့ၣ်ဒံး ပှၤဃ့နၤ request မ့ၢ်တဲဝဲ မ့ၢ်သးဝံၤတုၤလၢမ့ၢ်တနၤတဲဝဲ ဒီးပသးဝံၤတဘၣ်ဘၣ်ဒီး မၤခ့ နဘၣ်တဲလၢ နဘၣ်တဲလၢ တဲဘၣ်ဘၣ် တဲခီၣ်ဆါဝဲ တဲခီၣ်ဆါမးမး အိၣ်ဝဲ ပကအိၣ်သကိးတထံၣ်ဧါ မ့ၢ်ဘၣ် မ့ၢ်ဝဲ မ့ၢ်ဝဲသိး ခဲကိးလၢဟါန့ၣ်ကတီ အဝဲဘၣ်အီၤလၢခွ့အိၣ်မး နဘၣ်မၤလၢလီၢ်ခံမး တၢ်ခါန့ၣ် ဘၣ်အီၤလၢ အဘ အဘ ပယ့ တၢ်ဝံၤတယုၢ်န့ၣ်ဒုး ပှၤစဲးမး ပှၤစဲးကနၤလီၤ မ့ၢ်လၢ ယတဲလံာ်တဲလီနၤ ပှၤစဲးကနၤလီၤ ပှၤစဲးနၤလီၤ ပှၤဃုဝဲ ပှၤဃုဝဲအဖျၢၣ်နီၤ ဆိတဘၣ်လၢၤဘၣ် အိၣ်လၢလၢ်ပူၤလၢ် အိၣ်လၢလၢ်ပူၤလၢ် လၢလၢ်ပူၤလၢ်န့ၣ် တၢ်သးဝံၣ်အဖျၢၣ် အအိၣ်လၢလီၢ်ဘိလၢ် လီၢ်ဘိလၢ်န့ၣ်မး လီၤဆီတထံလီၤ ပသူချဲလၢ်ဘီ တၢ်န့ၣ်စဲးထီၣ်သးဖးန့ၣ် မ့ၢ်ပှၤတဲတၢ်သးဝံၣ်ဖျၢၣ် အဝဲသဲးလၢမတံၤဖျၢၣ် မတံၤဖျၢၣ်လၢ်မး ဒီးအီၣ်လီၤလီၢ်ဘိဖးလၢ်ပၢ် နလဲၤအီၣ်လီၤသံလၢသံလၢဆီဒံၣ်ယမနုၤညါ ပၢ်တဝီညါယလဲၤဃုဆီဒံၣ်နံၣ်သၢဖျၢၣ် ကစၢ်အီၣ်ဒၣ်လၢာ်ကၠီ သၢဖျၢၣ်န့ၣ် တၢ်ဃိန့ၣ်သဝီအီၣ်ဆီဒံၣ်ဖျၢၣ်တဂၤခံဖျၢၣ်ဝဲသဲးသၢဖျၢၣ်ဃိန့ၣ် ယတအီၣ်ဘၣ်ဆီဒံၣ်ဘၣ် တၢ်လိၣ်လၢနၤဒီး နကွၢ်သ့ဒီးနဘျုးဝဲလီၤ မ့ၢ်ဘၣ်ယဟဲလီၤအိၣ်ကၠိဖိတဒါက့ၤထီၣ်တုၤမ့ၢ် ဘၣ်အိၣ်ကၠိတမ့ၢ်ဘၣ် ပှၤန့ၣ်သ့ၣ်ညါတၢ်ဂ့ၤကတၢၢ် သ့ၣ်ညါဘၣ်ယဖိတဒါလဲၤဝဲလီၤလၢပှၤဟံၣ် ပှၤတဲနၤလဲၤအီၤလဲၤအီၤ နတဲမုၢ်တဝါတဂၤ နတဲနဖိဒါ လဲၤ ဖဲကလါသွားမယ် ဖဲကလါသွားမယ် ဖဲကတိၤလီၤနၤ အီၣ်ထီၣ်လီၢ်ဘိလၢ်န့ၣ် တဲန့ၣ် အဝဲတၢ်သးဝံၣ်အဖျၢၣ်အိၣ်ဖဲန့ၣ်လီၤ အဝဲတဲအိၣ်လီၤဝံၤဒီး ထံၣ်ဝဲလၢ ကီၢ်လီၤနုာ်လံဘၣ်န့ၣ် တၢ်ဘျုး တၢ်ဘျုးလီၤနၤဧၢ brother တၢ်ဘျုးလီၤနီၤ ပက ယကလိၣ်ဘၣ် phone စဲးဘိ Okay, okay ယၤန့ၣ် တၢ်ဘျုး တၢ်ဘျုး ယွၤဆိၣ်ဂ့ၤအိၣ်ချ့ ပူပူဒါ တၢ်ဆါပူတၢ်ဆါ တၢ်ဆါဟဲက့ၤလၢခါခ့ တၢ်ဆါန့ၣ်အိၣ်ဖဲ တၢ်ဆါအိၣ်ဖဲအံၤလီၤန့ၣ် ပအီၣ်အထူၣ်တဲာ်လၢာ်လံ အထူၣ်တဲာ်လၢာ် တၢ်ဘျုးလီၤ brother, bye bye.